Hello အိၣ်မူယိယိဖိ ယၤနီၢ်မ့ၢ်နီၤ, 2022 ကဘၣ်လီၤအဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနသု တၢ်ယဲၢ်မံၤလၢ နသုမ့ၢ်မၤအီၤခဲမုၢ်ဟိတနံၣ်န့ၣ်မ့ၢ်နီၤ, ကမၤလဲၤထီၣ်လဲၤထီနတၢ်အိၣ်မူနီၤ, ကမၤဂ့ၤထီၣ်နတၢ်အိၣ်မူ, တၢ်တခါန့ၣ် ဘၣ်ဃးလၢတၢ်အိၣ်ဆူၣ်အိၣ်ချ့နီၤ. အီၣ်အါထီၣ်ထံတကဲး, ဒီးန့ၣ် အီၣ်အါထီၣ်တၢ်အီၣ်လၢအ healthy တၢ်အီၣ်လၢအကဲဘျုးကဲဖှိၣ်လၢနတၢ်အိၣ်မူပူၤန့ၣ် မၤအီၣ်အါထီၣ်တကဲး, ဒီးအီအါထီၣ်ထံတကဲး, နမ့ၢ်အီသံးမ့ၢ်အါထဲလၢန့ၣ် ဆှီလီၤနီၤ. ဂုာ်ကျဲးစၢးအီၣ်န့ၢ်လၢတၢ်အီၣ်တၢ်အီလၢအဂ့ၤ, မ့ၢ်အီၣ်အါထီၣ်တကဲးန့ၣ် ကမၤဂ့ၤထီၣ်နတၢ်အိၣ်မူ တကဲးဘၣ်တကဲးမ့ၢ်နီၤ. နမ့ၢ်ကွၢ်က့ၤလၢ long term န့ၣ် နကထံၣ်ဘၣ်အဘျုးအဖှိၣ်မ့ၢ်နီၤ, နကတူၢ်ဘၣ်အဘျုးအဖှိၣ်, အနံၣ်မ့ၢ်အါထီၣ်န့ၣ် နမ့ၢ်စဲးမၤအီၤန့ၣ်မ့ၢ်နီၤ. အဃိန့ၣ် 2022 န့ၣ် တၢ်အီလၢအဂ့ၤဒီးတၢ်အီၣ်လၢအဂ့ၤန့ၣ် အါထီၣ်အီၤလၢနတၢ်အိၣ်မူပူၤလၢကိးနံၤဒဲး. ခံခါတခါန့ၣ် နီၢ်ခိတၢ်ဟူးတၢ်ဂဲၤန့ၣ်ဧါနီၤ, ယတဲနၤလံမ့ၢ်ဧါနီၤ, နီၢ်ခိတၢ်ဟူးတၢ်ဂဲၤန့ၣ် တမ့ၢ်လၢပကဘၣ်ဃဲၤလီၤဘဲဘဲဖိအဂီၢ်တမ့ၢ်ဘၣ်, နီၢ်ခိတၢ်ဟူးတၢ်ဂဲၤန့ၣ် လၢပတၢ်အိၣ်ဆူၣ်အိၣ်ချ့အဂီၢ်န့ၣ်ဧါနီၤ. နလဲၤလၢ gym နလဲၤ နစံၣ်မ့ၢ်တကဲဘၣ်နာ်က့သ့ၣ်ဂ့ၤ ဟးန့ၢ် 15 မံးနံး မံးနံး 30 န့ၣ်ဧါနီၤ. နမ့ၢ်မၤတၢ်လၢဟံၣ်ပူၤဃီပူၤမးန့ၣ် သူအီၤနမိၢ်ပှၢ်ဟူးဂဲၤန့ၢ်အီၤမ့ၢ်နီၤ. အဃိန့ၣ်န့ၣ် တဘျီတခီၣ်န့ၣ် ပအိၣ်လၢဟံၣ်န့ၣ် ပတၢ်မၤအါလံ ထိးလီၤဟံၣ်ပူၤဧါ မၤကဆှီတၢ်တၢ်တဒူၣ်န့ၣ်မ့ၢ်နီၤ. အဝဲ အဂ့ၤလၢပတၢ်အိၣ်ဆူၣ်အိၣ်ချ့အဂီၢ်ခဲလၢာ်လီၤန့ၣ်ဧါနီၤ. ဟးန့ၢ် exercise မးမး နစံၣ်မ့ၢ်တကဲဘၣ်န့ၣ်န့ၣ်ဧါနီၤ. အဝဲမ့မ့ၢ်အမၤတၢ်ဟူးတၢ်ဂဲၤတခါခါလၢနအဲၣ်လၢနမၤမုာ်, နမ့ၢ်မၤအီၤကိးနံၤဒဲး နမ့ၢ်မၤအီၤမးမးန့ၣ်မ့ၢ်နီၤ. အဝဲဒၣ် အမံးနံးစှၤမ့ၢ်ဂ့ၤ မံးနံးအါမ့ၢ်ဂ့ၤ ဒ်တၢ်ဆၢကတီၢ်တအိၣ်ဒီးနၤန့ၣ် မၤအီၤမးမးဟီ, နမ့ၢ်မၤအီၤမးမးန့ၣ် ကကဲဘျုးလၢနတၢ်အိၣ်မူလၢခါဆူညါန့ၣ်ဧါနီၤ. အဃိန့ၣ် 2022 အံၤန့ၣ် ဆိကမိၣ်မၤအါထီၣ်နတၢ်ဟူးတၢ်ဂဲၤနီၤ. သၢခါတခါန့ၣ် မၤဂ့ၤထီၣ်နတၢ်သ့တၢ်ဘၣ်, နတၢ်သ့တၢ်ဘၣ်အိၣ်ဒီးနၤမတၤဒ်လဲၣ်န့ၣ် နဆိကမိၣ် အဝဲဒၣ်နမၤဂ့ၤထီၣ်အီၤမ့ၢ်နီၤ, နဖီၣ်တၢ်မ့ၢ်သ့ဒီး ဖီၣ်လိအါထီၣ်တၢ်န့ၣ်ဧါနီၤ, နဘှီတၢ်မ့ၢ်သ့ဒီး ဘှီလိထီၣ်တၢ်, ဘှီဂ့ၤ မၤသ့အါထီၣ်နသးလၢနကဘှီတၢ်ကဂ့ၤဒိၣ်ထီၣ်အဂီၢ်န့ၣ်ဧါနီၤ. ဆိကမိၣ်မ့ၢ် နမ့ၢ်ကဲပှၤလၢအဘှီတၢ်မုာ်ဘှီတၢ်သ့န့ၣ်မ့ၢ်ဧါနီၤ, ယကကဲပှၤလၢအဘှီတၢ်ဖျဲးကတၢၢ်တဂၤလၢ အဝဲဒၣ်ဟီၣ်ခိၣ်ချၢအံၤန့ၣ် ယကဘၣ်မၤဒ်လဲၣ်ယန့ၣ်ဧါနီၤ. နတလိၣ်လဲၤထီၣ်တၢ်မၤလိသ့နီတမံၤဘၣ်, နကွၢ်လၢ YouTube ပူၤန့ၣ် ဘှီလိတၢ်န့ၣ်ဧါနီၤ. နမ့ၢ်ကဲပှၤလၢအ paint ဟံၣ်ဃီမုာ်ဒီး paint လိအီၣ်တၢ်ကွ့ၢ်ကွ့ၢ်န့ၣ်ဧါနီၤ, နမ့ၢ်ကဲပှၤလၢဆွဲတၢ်ဂီၤဂ့ၤဒီး စဲးဆွဲတၢ်ဂီၤန့ၣ်ဧါနီၤ. တၢ်ဆၢကတီၢ်လၢအအိၣ်ဒီးနၤန့ၣ်မ့ၢ်နီၤ, တၢ်လၢနမၤမုာ်နဝါသနာအိၣ်တခါန့ၣ် မၤအီၤထီဘိ 2022 အံၤန့ၣ် နတၢ်သ့တၢ်ဘၣ်တခါန့ၣ် ခါဆူညါန့ၣ် ကကဲဘျုးလၢနဂီၢ်ဒီဒူၣ် ကဟ့ၣ်နၤတၢ်သူၣ်မံသးမုာ်စ့ၢ်ကီး. လွံၢ်ခါတခါန့ၣ် မၤဂ့ၤထီၣ်နတၢ်စံးတၢ်ကတိၤ တၢ်လၢပဝဲဒၣ်န့ၣ် ပဘၣ်တဲလိထီၣ် ပတၢ်တူၢ်ဘၣ်လၢတၢ်တီတၢ်လိၤအပူၤ, ယအဲၣ်ဒိးတဲန့ၣ်ဧါနီၤ. တဘျီတခီၣ်န့ၣ်ဧါ, ပဟဲက့ၤလၢဟံၣ်မ့ၢ်ဧါနီၤ, ပထံၣ်ပဟံၣ်ဘၣ်အၢန့ၣ် ပသးအ့န့မ့ၢ်ဧါနီၤ. ပသးအ့န့န့ၣ် နီၢ်ကီၢ်ကၢ်န့ၣ် ပသးအ့န့န့ၣ် ခီဖျိလၢ ပအဲၣ်ဒိးထံၣ်ပဟံၣ်လၢကဆဲးကဆှီအဃိန့ၣ်ဧါနီၤ. လိၣ်လိၣ်လၢပကအ့န့ပဟံၣ်ဖိဃီဖိ သုဒ်သုမၤဘၣ်အၢဒၣ်လဲာ်လိာ်ပံ, သုတကျၢၤပျုၤဘၣ်, သုတမၤစၢၤနီတမံၤဘၣ်, လၢပကအ့န့အဝဲသ့ၣ်ကန့ၣ်အလီၢ်န့ၣ် ပတဲအဝဲသ့ၣ်ကဲအံၤမ့ၢ်နီၤ, ဖိဧၢ ဝၤဧၢ, ဝံသးစူၤမၤစၢၤယၤလၢပကအိၣ်ဒီးဟံၣ်လၢကဆဲးကဆှီအဂီၢ်မ့ၢ်နီၤ, ကွၢ်ထွဲစၢၤယၤလၢပကပာ်ပဟံၣ်ကဆဲးကဆှီအဂီၢ်န့ၣ်ဧါနီၤ. အံၤ နပာ်ဘၣ်ထီၣ်ခီၣ်ဖံးန့ၣ် ဘၣ်ယသးမုာ်ညါဒီး အဖျါကဆဲးကဆှီညါန့ၣ်ဧါနီၤ. အဃိန့ၣ် ပမၤဂ့ၤထီၣ်ပတၢ်စံးတၢ်ကတိၤ လၢပဟံၣ်ဖိဃီဖိအဖီခိၣ်သ့. 2022 အံၤန့ၣ် ပမ့ၢ်မၤဂ့ၤထီၣ်ပတၢ်စံးတၢ်ကတိၤဒီးပဟံၣ်ဖိဃီဖိန့ၣ် ကကဲဘျုးစ့ၢ်ကီးလၢပတၢ်အိၣ်မူလၢခါဆူညါ. ယဲၢ်ခါတခါတၢ်လၢပမၤသ့န့ၣ်မ့ၢ်နီၤ, မၤလိအါထီၣ်တၢ်လၢပတၢ်အိၣ်မူပူၤန့ၣ်နီၤ, ကဲပှၤလၢစဲးမၤလိတၢ်ကွ့ၢ်ကွ့ၢ်, နမၤလိတၢ်ကသ့ဒ်လဲၣ်န့ၣ်နီၤ, ဖးလံာ်ကိးနံၤဒဲးန့ၣ်နီၤ, ဖးလံာ်ကိးနံၤဒဲး, နမ့ၢ်ဖးကိးနံၤဒဲးယဲၢ်ထီၣ်န့ၣ်မ့ၢ်နီၤ, အဝဲကဲထီၣ်နလုၢ်နလၢ်တခါလီၤ. တလိၣ်လၢနဖးညါလံာ်ဒီတအိၣ်ဘၣ်န့ၣ်နီၤ, နဖးတကဘျံးခံကဘျံးဂ့ၤသ့လီၤ. မ့တမ့ၢ်ဘၣ်န့ၣ် နဖးတမံးနံးခံမံးနံးသ့လီၤန့ၣ်နီၤ, ဃုဖးတၢ်တမံးမံၤလၢကဲဘျုးလၢနဂီၢ်. နမ့ၢ်ကဲပှၤလၢဖးလံာ်တမုာ်ဘၣ်ဟီဒ်န့ၣ်မ့ၢ်နီၤ, န phone မ့ၢ်အိၣ်န့ၣ် ကနၣ်တၢ်လၢအကဲဘျုးကဲဖှိၣ်တမံးမံၤန့ၣ်နီၤ. ယဲယတူၢ်ဘၣ်လၢန့ၣ်နီၤ, ယနီၣ်ကါအခါန့ၣ် ယကနၣ်တၢ်န့ၣ်နီၤ, ယကနီၣ်ကါအခါန့ၣ် ယကနၣ်တၢ်န့ၣ် ယမၤလိအါထီၣ်ဘၣ်တၢ်ဒီဒူၣ်ညါန့ၣ်နီၤ. အဃိန့ၣ်န့ၣ်မ့ၢ်နီၤ, နီၣ်ကါအခါန့ၣ် မ့ၢ်ကနၣ်တၢ်လၢအကဲဘျုးလၢနဂီၢ်တမံၤမံၤန့ၣ် တနံၣ်အတီၢ်ပူၤန့ၣ် လီၤဂာ်ဒ်သိးလၢနလဲၤထီၣ်ဖၠၣ်စိမိၤဒီတနံၣ်ညါမ့ၢ်နီၤ. အဃိန့ၣ် တဘၣ်ဆိကမိၣ်ဆံးတဂ့ၤန့ၣ်နီၤ, တၢ်ဖးလံာ်ဖးလဲၢ်ဒီးတၢ်ကနၣ်တၢ်လၢအဘျုးအဖှိၣ်အိၣ်န့ၣ်မ့ၢ်နီၤ, အဝဲကမၤဂ့ၤထီၣ်နတၢ်အိၣ်မူဖးအါညါန့ၣ်နီၤ. တၢ်လၢနကနၣ်န့ၣ် အရ့ဒိၣ်နီၤ, ကဘၣ်မ့ၢ်လၢယတဲန့ၣ် ကဘၣ်မ့ၢ်လၢအဘျုးအဖှိၣ်အိၣ်န့ၣ်နီၤ. ဟးဆှဲးတၢ်ကနၣ်လၢမၤအံးန့ၢ်ထီၣ်နသး, ဟးဆှဲးတၢ်ကနၣ်လၢအမၤသးအုးနၤသ့ၣ်တဖၣ်န့ၣ် ကနၣ်တဘျီတခီၣ်ဘၣ်ဘၣ်လီၤမ့ၢ်နီၤ. နတလိၣ်ကနၣ်တၢ်သ့ၣ်တဖၣ်န့ၣ်ဒီယုၢ်ဘၣ်, တၢ်လၢပှၤတဲလၢအမၤသးအုးနၤ, အမၤသးထီၣ်နၤ, မၤသးဟ့နၤ, တၢ်သ့ၣ်တဖၣ်န့ၣ် ကနၣ်အီၤလၢအကြၢး, လၢနကကနၣ်တၢ်သ့ၣ်တဖၣ်န့ၣ်အလီၢ်န့ၣ် ကနၣ်တၢ်လၢကမၤလဲၤထီၣ်လဲၤထီနတၢ်အိၣ်မူ, မ့တမ့ၢ်ဘၣ် ဖးတၢ်လၢကမၤဂ့ၤထီၣ်နတၢ်အိၣ်မူလၢခါဆူညါကွ့ၢ်ကွ့ၢ်. အဝဲန့ၣ်နီၤ, 2022 တၢ်သ့ၣ်တဖၣ်န့ၣ် နမၤသ့, ဒီးနမ့ၢ်မၤအီၤန့ၣ် တလၢနစ့က့ဘၣ်, ဘျီန့ၣ်ကမၤဂ့ၤထီၣ်နတၢ်အိၣ်မူနီၤ. ပထံၣ်အသးလၢခံတဘျီ, bye bye.